မ်ယွၤဒီးယ့ၣ်ၡူးခရံာ်ဘျုးထူးဖှိၣ်ဒီးတၢ်ဆိၣ်ဂ့ၤအါ ကလီၤဘၣ်လၢ ပဝဲကိးနီၢ်ဂၤဒဲးအလိၤတက့ၢ်န့ၣ် အဆိကတၢၢ်မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဖဲတတုၤဖးယံာ်လံ ကစၢ်ယွၤအဘျုးအဖှိၣ် မ့ၢ်အသးတတူၢ်ဘၣ်သတး ပတတုၤဆူတၢ်ဟးဂီၤဒံးဘၣ်. ကစၢ်အဘျုးအသီကတဲာ်ကတီၤအသးလၢပဂီၢ် ကိးဂီၤဒဲး ကစၢ်မၤတီကလုၢ်လီၤတံၢ်လီၤဆဲးအဃိဒီး ပဟဲထံၣ်လိာ်ဘၣ်ဒံးပသး, ပရ့လိာ်ဘၣ်ဒံးပသးအဃိဒီး အလီၢ်အိၣ်လၢပဘၣ်စံးဘျုးက့ၤကစၢ်ယွၤန့ၣ်လီၤ. တဟါညါအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါ တၢ်သူၣ်စၢ်သးဘီၣ်မ့ၢ်ဂ့ၤ, ပဝဲသူၣ်က့သးပှၢ်မ့ၢ်ဂ့ၤ, ပှၤလၢအဒိကနၣ်တၢ်ဖိကိးနီၢ်ဂၤဒဲးန့ၣ် မ့ၢ်ဒၣ်ခဝ့ၡၢၣ်အတၢ်တိာ်ထူလီၤ. ဃုာ်ဒီးခရံာ်ဆူတၢ်မၤနၢၤ, ဃုာ်ဒီးခရံာ်ဆူတၢ်မၤနၢၤ. အဃိဒီး ပတၢ်အိၣ်မူမုၢ်မဆါတနံၤအံၤ ပလဲၤတၢ်လၢပဂံၢ်ပဘါဒၣ်ပဝဲတသ့လၢၤ. မ့ၢ်က ယကွၢ်တၢ်ကစီၣ်ဖိတခါ, တၢ်ကစီၣ်ဖိတခါန့ၣ် ပှၤတဂၤန့ၣ်တဲဒၣ် သုတဲလၢသုမ့ၢ်ပှၤခရံာ်ဖိ, သုကစၢ်လၢသုဘါအီၤတဂၤန့ၣ် မ့ၢ်တၢ်သ့တၢ်လၢာ်အကစၢ်လီၤ. အိၣ်ဒီးအစိအကမီၤ, အုၣ်က့ၤခီၣ်က့ၤတၢ်သ့လီၤ. ဘၣ်ဆၣ် ဘၣ်မနုၤလၢသုဘၣ်ကအုကစွါလဲၣ်. ဘၣ်မနုၤလၢသုဘၣ်ကိၢ်ဘၣ်ဂီၤလဲၣ်. ဘၣ်မနုၤလၢသုဘၣ်ဘၣ်ယိၣ်ဘၣ်ဘှီတၢ်လဲၣ်. အဝဲတဲဝဲဒ်န့ၣ် တဲယကနၣ်မ့ၢ်စ့ၢ်ကီးလီၤ. ပဝဲပှၤခရံာ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် မုၢ်မဆါတနံၤအံၤ အါတက့ၢ်ထဲပကအုကစွါ ပပာ်ဒ့ၣ်ပာ်ကမၣ် မုၢ်ဂၤနံၤ ပပာ်ဒ့ၣ်ပာ်ကမၣ်ဝဲဒၣ် သုးမီၤစိရိၤအခိၣ်တဂၤအံၤ ပျၢ်လီၤထံအဃိထံဒိၣ်, အနီၢ်နီၢ်တမ့ၢ်ဘၣ်. ယတဲတမ့ၢ်ဘၣ်. ယီၤခံန့ၣ် မုၢ်ဂၤနံၤ ဟီၣ်လာ်န့ၣ် ဆံးဟါမၢ်ယဲၢ်ဖျၢၣ်, ဒီးယလူၤဃ့န့ၢ်တၢ်မၤဘူၣ်န့ၣ်အကလီၢ် 10, ဒီးယလဲၤထီၣ်ဆူကစၢၢ်ခိၣ်, ယလဲၤဟ့ၣ်ဂံၢ်ဟ့ၣ်ဘါအဝဲသ့ၣ် ယမၤစၢၤအဝဲသ့ၣ်. တနံၤညါအံၤ ဟီၣ်လာ်ကဒီးအသီတဘျီ ဆံးဟါမၢ်သၢဖျၢၣ်, ခံဖျၢၣ်န့ၣ် အန့ၣ်တဖျၢၣ်ဒ် တဟါမၢ်တဝးဘၣ်. ဒီးအခဲအံၤသရၣ်မုၣ်ဖိတဂၤန့ၣ်တဲဒၣ် အတံၤဧၢ, ခဲအံၤပတအိၣ်လၢသဝီပူၤနီတဂၤလၢၤဘၣ်. ကစၢၢ်ခါန့ၣ်တဲာ်ဝဲဒၣ်တကျိၤတကျိၤ, ပှၤအိၣ်တဘူၣ်လၢၤဘၣ်. ဒီးယကနၣ်အံၤတၢ်ကစီၣ်တဆီတဆီ ယဖိဒိၣ်ခွါလၢအအိၣ်လၢပဲာ်ကီၢ်ဒၢတဂၤန့ၣ် ဆှၢလီၤန့ၢ်ယၤ, တဲယကဆှၢန့ၢ်နၤဟီၣ်လာ်လၢပဲာ်ကီၢ်ဒၢ တၢ်လီၢ်အါပူၤအါတီၤန့ၣ် ဟီၣ်လာ် လီၤပျံၤလီၤဖုးဒိၣ်မး. အဃိဒီးတၢ်လၢမုၢ်မဆါတနံၤတၢ်မၤအသးန့ၣ် ကစၢ်ယွၤမၤခဲလၢာ်, ကစၢ်ယွၤသုးကျဲၤတၢ်ခဲလၢာ်. အဃိဒီး ထဲတမံၤအိၣ်လၢ ပတၢ်ကိၢ်တၢ်ဂီၤ ပတၢ်ဘၣ်ယိၣ်ဘၣ်ဘှီန့ၣ် ပသုတဝံဃာ်လၢပလိၤတဂ့ၤ. ပသုတဝံဃာ်လၢပလိၤ, ပသုတဘၣ်ယိၣ်ဘၣ်ဘှီတဂ့ၤ, ပသုတကအုကစွါတဂ့ၤ, ပသုတပာ်ဒ့ၣ်ပာ်ကမၣ်ပှၤနီတဂၤတဂ့ၤ. မ့မ့ၢ်တခီ ပကအးလီၤပတၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်လၢကစၢ်ယွၤအလိၤခဲလၢာ်. အဝဲတဲဒၣ် လံာ် 1 ပ့းတရူးပာ်ဖျါထီၣ်ဝဲဒၣ် ကယဲၢ်သုတၢ်ဘၣ်ယိၣ်ဘၣ်ဘှီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ အသးအိၣ်သုလီၤ. ကစၢ်ယွၤန့ၣ်သးအိၣ်ပှၤလီၤ. ဘၣ်ဆၣ်ပတၢ်ဝံတၢ်ယိးအီၤန့ၣ် ပတဒုးဝံအီၤဘၣ်, ပတပာ်ထီၣ်လၢအလိၤဘၣ်. ပဝံဃာ်ဒၣ်ပတၢ် ဒီးပကအုကစွါဒီး အဝဲန့ၣ် ပမၤနၢၤအံၤတၢ်တသ့ဘၣ်. ခီပညီန့ၣ် ပအါကိးလီၤဒီးပသး, ပအါကိးဒၣ်ပှၤကညီန့ၣ် ပမၤနၢၤတသ့ဘၣ်. တနွံညါအံၤ မ့ၢ်ဝဲဒၣ် လံာ်စီဆှံမုၢ်နံၤ, ဒီးယကွၢ်လၢတၢ်ကစီၣ်ပူၤန့ၣ် ပှၤသူဖံးသ့ၣ်တဖၣ် ပှၤတဘျုးကလုာ် ပာ်ဖျါထီၣ်ဝဲဒၣ် လံာ်စီဆှံအဂ့ၢ်အကျိၤသ့ၣ်တဖၣ်, အန့ၣ်တခါန့ၣ် မၤဝဲဒၣ် ပာ်လီၤဝဲဒၣ်စ့ လၢန့ၣ်တပူၤလၢန့ၣ်တပူၤ, လၢအခၢၣ်သးန့ၣ် ပာ်လံာ်စီဆှံတဘ့ၣ်, ဒီးပှၤပိာ်လီၤဝဲခံအီၤနွံဂၤ, လဲၤတဂၤဒီးထၢထီၣ်လၢစ့ဒီးလဲၤ, လဲၤခံဂၤထၢထီၣ်စ့လဲၤ, တုၤလၢအကတၢၢ်တဂၤလီၤဒီး မ့ၢ်လၢပှၤဖှီၣ်ဖိယာ်ဖိ ဒီးဖဲန့ၣ်န့ၣ် အကူအကၤလၢညၣ်ပြဲး, ဒီးစ့အီၤတအိၣ်လၢၤ, အိၣ်တ့ၢ်လံာ်စီဆှံတဘ့ၣ်, အမဲာ်ထံလီၤ. အလီၤဒီးဟံးထီၣ်ဝဲလံာ်စီဆှံတဘ့ၣ်, ဟံးထီၣ်လံာ်စီဆှံဘျီဒီး နၢမူဝဲဝံၤဘျီဒီး ဟၢဃာ်ဝဲ ဖီၣ်တဂၤလၢအသးနါပှၢ်လီၤ. ဒီးဖဲန့ၣ်န့ၣ် လၢတၢ်သူၣ်တမုာ်သးတမုာ်အပူၤ ခါထီၣ်ကဒီးအခီၣ် လဲၤတၢ်ဆူမဲာ်ညါအခီၣ်ဘၣ်တိၢ်ဒီးလီၤဃံၤ, လီၤဃံၤဘျီဒီး လံာ်စီဆှံတဘ့ၣ်အိးထီၣ်အသးလီၤ. စ့ရၢန့ၣ် ထဲအလုၢ်အပှ့ၤဒိၣ်, အခီပညီန့ၣ် မ့မ့ၢ်လၢကီၢ်ပယီၤဒ်ကမ့ၢ်ထဲစ့အကလးသ့ၣ်တဖၣ်, မ့မ့ၢ်လၢပှၤပာ်ပူၣ်လီၤရၢဒ်ကမ့ၢ်ဒၣ်ယဲၢ်ပီၢ်တၢ်တကထိတၢ်ရၢ ဒ်န့ၣ်ဒၣ် အဃိဒီး အဝဲကွၢ်ဝဲထံၣ်ဝဲ စ့ရၢဟးထီၣ်လၢလံာ်စီဆှံအပူၤဒီးဖုးဘၣ်အသး, တၢ်အဒိအတဲာ်ဝဲန့ၣ် ပာ်ဖျါထီၣ်ဝဲဒၣ်လၢ အခီပညီန့ၣ် ပတၢ်အဲၣ်ဖးကစၢ်ကလုၢ်ကထါ မ့ၢ်တၢ်လၢအဆံးဝဲစှၤဝဲ, မ့ၢ်တၢ်လၢပကဖးလံာ်စီဆှံမ့ၢ်နီၤ. ယနီၢ်ကစၢ်ဒၣ်ဝဲနာ်က့ယအၢၣ်လီၤယသး, ယမ့ၢ်ပှၤတဂၤလၢကဖးလံာ်စီဆှံစ့ၢ်ကီး, ပှၤမ့ၢ်မၢယၤမး, ပှၤမ့ၢ်မၢလၢ ယမ့ၢ်ဟဲဖဲအံၤန့ၣ် သရၣ်ဒိၣ်မ့ၢ်မၢ Bible study ဘျီန့ၣ် ယဘၣ်ဃု, ယဘၣ်ဖး, ယသးခု, ယစံးဘျုးဘၣ်သရၣ်ဒိၣ် မၢယၤအဃိ, ယဖးဘၣ်လံာ်စီဆှံ, ယဃုလံာ်စီဆှံတဘျီဘျီန့ၣ် လံာ်စီဆှံတဒ့န့ၣ် နဘၣ်ဃုအီၤဒီဘ့ၣ်ညါန့ၣ်, နတိၢ်လီၤတန့ၢ်ဘျီဒီး နဘၣ်ဃုအီၤ. အဃိဒီးမုၢ်မဆါတနံၤအံၤ မုၣ်ကီၤလံၢ်ပျံၤ ပှၤဒ်လဲၣ်တကလုာ်လဲၣ်. မုၣ်ကီၤလံၢ်န့ၣ် ပျံၤပှၤခရံာ်ဖိလၢအဖးလံာ်စီဆှံသ့ၣ်တဖၣ်, ပှၤခရံာ်ဖိလၢအဖးလံာ်စီဆှံသ့ၣ်တဖၣ်ဒီး မုၣ်ကီၤလံၢ်ပျံၤဝဲ, ဒီးပှၤခရံာ်ဖိလၢ မုၣ်ကီၤလံၢ်န့ၣ် ပျံၤဝဲဒၣ် ပှၤခရံာ်ဖိလၢအဘါထုကဖၣ်တၢ်ဆူၣ်သ့ၣ်တဖၣ်, ပှၤလၢအဘါယွၤဆူၣ်သ့ၣ်တဖၣ်န့ၣ် မုၣ်ကီၤလံၢ်ပျံၤစ့ၢ်ကီးဝဲဒၣ်န့ၣ်လီၤ. မုၣ်ကီၤလံၢ်န့ၣ်ပျံၤဝဲဒၣ် ပှၤလၢအစံးထီၣ်ပတြၢၤကစၢ်ယွၤ, ပှၤလၢအစံးထီၣ်ပတြၢၤကစၢ်ယွၤန့ၣ် မုၣ်ကီၤလံၢ်ပျံၤ, ဒီးမုၣ်ကီၤလံၢ်န့ၣ်ပျံၤဝဲဒၣ်ပှၤလၢအဆီၣ်လီၤအသးသ့ၣ်တဖၣ်, ပှၤလၢအဝံသးစူၤတၢ်ဆီၣ်လီၤအသးန့ၣ် မုၣ်ကီၤလံၢ်ပျံၤ, ဒီးမုၣ်ကီၤလံၢ်န့ၣ်ပျံၤဝဲဒၣ် ပှၤလၢအအိၣ်ဒီးတၢ်အဲၣ်တၢ်ကွံသ့ၣ်တဖၣ်, တဂၤဒီးတဂၤအိၣ်ဒီးတၢ်အဲၣ်တၢ်ကွံန့ၣ် မုၣ်ကီၤလံၢ်ပျံၤစ့ၢ်ကီးဝဲဒၣ်န့ၣ်လီၤ. ဒီးမုၣ်ကီၤလံၢ်န့ၣ် ပျံၤဝဲဒၣ်ပှၤလၢအပာ်စီဆှံအသးအါသ့ၣ်တဖၣ်, အဝဲပျံၤဝဲဒၣ်စ့ၢ်ကီး ပှၤလၢအပာ်စီဆှံအသးသ့ၣ်တဖၣ်စ့ၢ်ကီးန့ၣ်လီၤ. မုၣ်ကီၤလံၢ်န့ၣ် ပျံၤဝဲဒၣ်ပှၤလၢအဒုၣ်တၢ်အီၣ်ဒီးဘါထုကဖၣ်တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. မုၣ်ကီၤလံၢ်န့ၣ် ပျံၤဝဲဒၣ် ပှၤလၢအရူးတိၢ်န့ၢ်ကစၢ်ကလုၢ်ကထါသ့ၣ်တဖၣ်, ပှၤလၢအရူးတိၢ်န့ၢ်ကစၢ်ကလုၢ်ကထါန့ၣ် မုၣ်ကီၤလံၢ်ပျံၤဝဲဒၣ်စ့ၢ်ကီးန့ၣ်လီၤ. ဒီးမုၣ်ကီၤလံၢ်န့ၣ် ပျံၤဝဲဒၣ်ပှၤလၢဝံသးစူၤတၢ် ဆီၣ်လီၤအသး ဒီးသ့ပျၢ်ပှၤတၢ်ကမၣ်သ့ၣ်တဖၣ်န့ၣ် မုၣ်ကီၤလံၢ်ပျံၤဝဲဒၣ်စ့ၢ်ကီးန့ၣ်လီၤ. အဃိဒီး တနံၤညါအံၤ လံာ်ယဲၢ်မိၤၡ့ 11, 22, 23 န့ၣ်, အဂ့ၢ်ဒ်အံၤ, သုမ့ၢ်တိၢ်န့ၢ်တၢ်မၤလိာ်အံၤခဲလၢာ်သပှၢ်တၢၢ် လၢသုဘၣ်မၤအီၤလၢ သုကအဲၣ်ယွၤသုကစၢ် လၢသုကပိာ်အကျဲခဲလၢာ်, ဒီးစဲဘူးဒီးအီၤဒီး, ယွၤကဟီထီၣ်ကွံာ်ပှၤကလုာ်ခဲလၢာ်န့ၣ်လၢသုမဲာ်ညါ, ဒီးသုကမၤန့ၢ်ပှၤကလုာ်တဖၣ်ဒိၣ်န့ၢ်ဆူၣ်န့ၢ်သုကစၢ်ဒၣ်သုဝဲလီၤ. အဃိဒီးပမ့ၢ်အဲၣ်ယွၤ ပမ့ၢ်တိၢ်န့ၢ်ကစၢ်တၢ်မၤလိာ်သပှၢ်ကတၢၢ်န့ၣ်, ပမ့ၢ်အိၣ်စဲဘူးဒီးကစၢ်ယွၤန့ၣ်, တၢ်ကီတၢ်ခဲခဲလၢာ်န့ၣ် ကစၢ်ယွၤကဟီထီၣ်ကွံာ်ဝဲဒၣ်ခဲလၢာ်သပှၢ်ကတၢၢ်လီၤ. လံာ်လူၤကၣ်အဆၢဒိၣ် 10 အဆၢဖိ 17, ဒီးပှၤ 70 ဂၤန့ၣ် ဟဲက့ၤကဒါက့ၤ အိၣ်ဒီးအသူၣ်ခုအသးခု, ဒီးစံးဝဲဒၣ်, ကစၢ်ဧၢ, မ့ၢ်နမံၤသတးဒီးတၢ်နါတဖၣ်ဒၣ်လဲာ်အိၣ်လၢပဖီလာ်လီၤ. အဝဲအံၤပှၤ 70 ဂၤန့ၣ် လဲၤတၢ်ဒီး လဲၤတၢ်ဃုာ်ဒီးကစၢ်ခရံာ်, ကစၢ်ခရံာ်လဲၤဃုာ်တၢ်ဒီးအီၤ, ဒီးအဝဲသ့ၣ်လဲၤတၢ် ခံဂၤတတွဲ ခံဂၤတတွဲန့ၣ်, မၤတၢ်သးခုကစီၣ် တၢ်ဝံတၢ်နါလၢအအိၣ်န့ၣ် အိၣ်လၢအဝဲသ့ၣ်အဖီလာ်ခဲလၢာ်. အဃိဒီးအဝဲသ့ၣ်ဟဲက့ၤန့ၣ် သူၣ်ခုသးခုဝဲ, သူၣ်ခုသးခုဝဲ, ဒီးစံးထီၣ်ပတြၢၤကစၢ်ယွၤန့ၣ်လီၤ. အဃိဒီး တၢ်တမံၤဂ့ၤတမံၤ ပမ့ၢ်လဲၤဃုာ်တၢ်ဒီးကစၢ်ယွၤ, ပမ့ၢ်မၤတၢ်လၢကစၢ်ယွၤအဂံၢ်အဘါန့ၣ်, ကစၢ်ယွၤရဲၣ်ကျဲၤတၢ်ခဲလၢာ်န့ၣ်လီၤ. ပကီၢ်စီထံလံာ်စီဆှံကၠိဖိလၢညါ အဝဲသ့ၣ်ဟးဒီးပျးတၢ်ဒိတၢ်တဲာ်, ပှၤတဂၤန့ၣ် နီၣ်ဝဲသိလ့ၣ်, နီၣ်ဝဲသိလ့ၣ်ဒီး အခီပညီန့ၣ် လိုင်းကား န့ၣ်လီၤ. ဒီးနီၣ်ဝဲသိလ့ၣ်န့ၣ် တထံၣ်ပှၤနီတဂၤဘၣ်, ပှၤတဒီနီတဂၤ, ထံၣ်ဝဲဒၣ်ကစၢ်ခရံာ်, တဲကစၢ်ခရံာ်ဧၢ နကလဲၤဖဲလဲၣ်, သးကလဲၤစံၣ်တဲၤတဲလီၤတၢ်. အိ, နမ့ၢ်သးလဲၤစံၣ်တဲၤတဲလီၤ ဟဲထီၣ် လီၤဒီး ထီၣ်ဒီးအကါ, ထီၣ်ဒီးအသိလ့ၣ်လီၤဒီး လဲၤမဲာ်ညါတတီၤထံၣ်ပှၤတဂၤ, တဲကစၢ်ခရံာ်သုတစဲးနီၤ, လီၤတီၢ်ထီၣ်ဝဲ ပှၤတဂၤန့ၣ်လၢတၢ်မဲာ်ညါ, လဲၤဆူမဲာ်ညါထံၣ်ပှၤသီတဂၤ, တဲကစၢ်ခရံာ်သုတစဲးနီၤ, အလီၤဒီးတီၢ်ထီၣ်ဝဲပှၤတဂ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 ၤ, ကစၢ်ခရံာ်မၢအသုတစဲးတစဲးတစဲးတုၤလၢကါအခံထူၣ်, ကစၢ်ခရံာ်ဘၣ်ဆၢထၢၣ်လံ. အဘျီဒီးပှၤပှဲၤကတံၢ်ဘျီဒီး အဝဲတဲ, ကစၢ်ခရံာ်ဧၢ ဝံသးစူၤ, နဒိးပိာ်ထွဲယကါထဲအံၤဘၣ်လီၤနီၤ, စံၣ်လီၤနီၤ, လဲၤဟးလၢနခီၣ်ဒီး လဲၤစံၣ်တဲၤတဲလီၤတၢ်. ဒီးအဝဲအသိလ့ၣ်န့ၣ် မီထီၣ်ဝဲဆူမဲာ်ညါ တတီၤဒိၣ်ဒိၣ်ဒီး ကါတခိၣ်န့ၣ်လီၤတကျၢၤ, ဒီးပှၤသံ. အဃိတၢ်လၢယအဲၣ်ဒိးတဲန့ၣ် ကစၢ်ခရံာ် တုၤမ့ၢ်အတပာ်လၢနသိလ့ၣ်ပူၤလီၤန့ၣ် သိလ့ၣ်လီၤတကျၢၤသ့ဝဲဒၣ်. အဃိဒီးပတၢ်အိၣ်မူ ပလဲၤတၢ်ပဖံးတၢ်မၤတၢ်ခဲလၢာ် ပဘၣ်လဲၤဃုာ်တၢ်ဒီးကစၢ်ခရံာ်န့ၣ်လီၤ. တနံၤညါအံၤ စးလၢတၢ်ဒုး ပှၤထီၣ်ဒုး ပအိၣ် ပဒူသဝီ ပဃ့လီၤ. ပဃ့တဂၤတဖျိလီၤ. အခီပညီန့ၣ် ပှၤလၢတၢ်ကိၢ်ခါအဆၢကတီၢ်န့ၣ် လါမးရှး လါအ့ဖြ့ၣ်ဖဲန့ၣ် လီၤဒီးပှၤကွၢ်လၢထံအိၣ်အလီၢ်ဒီးပှၤဃ့ အဃ့ဝဲ ဟးအိၣ်လၢပှၢ်ကျါ လၢန့ၣ်တစု လၢန့ၣ်တစု လီၤဒီးယဲယဖိယမါလၢန့ၣ် ပျံၤတၢ်ဒိၣ်လီၤ တဲသးအိၣ်ဖဲအံၤတဘူၣ်ဧါ, လီၤဒီး ယဘၣ်ဆှၢအီၤလၢပိတိကၠီ, ဘူးဒီးလၢပီၣ်ပံၤဒၢတဖၣ်, လဲၤအိၣ်လၢသဲကျါ ဒီးယဲယဘၣ်လ့ၤလိၤ, ယလ့ၤလိၤလီၤဒီး ယဟးဟ့ၣ်ဂံၢ်ဘါ ဖိလံၤလၢအအိၣ်လၢပှၢ်ကျါန့ၣ် ဟးဟ့ၣ်ဂံၢ်ဘါ လၢန့ၣ်တစု လၢန့ၣ်တစုဝံၤဘျီဒီး ယဟဲက့ၤအိၣ်လၢစံာ်ပျီကပၤ လၢကစၢၢ်ဒီခိၣ် ယကနၣ်တၢ်ဒုးကဲထီၣ် ကျိသၣ်မျိာ်သၣ်လီၤ, ဒီးဖဲန့ၣ်ဝံၤန့ၣ် ဘါထုကဖၣ်လီၤ, မၤတၢ်အဂၤတဘၣ် ဟံၣ်ဃီအိၣ်ဒီး လၢာ်လံအသး နကွၢ်မ့ၣ်အူအူဒီးတဖျၢၣ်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 , နအိၣ်လၢတၢ်ဒီခိၣ်နကွၢ်စိန့ၣ်နထံၣ် မၤတဘၣ်. အလီၤဒီး တုၤတၢ်ဘှ့ၣ်လီၤ တစဲးဘျီဒီး ကဲ ပအိၣ်ဒံးတသ့လၢၤဘၣ်, ပဘၣ်ဘှီထီၣ်ပကၠိဘါယွၤလီၤသၢ, ပအိၣ်လၢပှၢ်ကျါနာ်က့ ပဟဲက့ၤသုးဘူးလီၤပသးတစဲးစဲးအိၣ်လၢစံာ်ခိၣ်ပျီပူၤ, စံာ်ပျီကပိာ်ကပၤသ့ၣ်တဖၣ်, ဘၣ်ဘှီပဒဲ, ယဲယဘှီဒဲလီၤသၢဖျၢၣ်, ဘှီတဖျၢၣ်ဝံၤတဖျၢၣ် တဖျၢၣ်တဖျၢၣ်, ဒီးအတၢ်တအိၣ်ဘၣ်, ဟံၣ်မ့ၣ်အူမံအီၤတဖျၢၣ်န့ၣ် ဘှီဂ့ၤဒဲသၢဖျၢၣ်, ကစၢ်ယွၤအဘျုးအဖှိၣ်လီၤ. ကစၢ်ယွၤဟ့ၣ်ပှၤသ့ၣ်အိၣ်ဝၣ်အိၣ်သ့ၣ်တဖၣ်ကလီ, အဃိဒီး ပဘှီထီၣ်တမ့ၢ်တၢ်ကီခဲ, ဒီးဘှီထီၣ်ဝံၤဘျီဒီး ပဘၣ်ဘှီကၠိဘါယွၤ, ဖဲန့ၣ်မူခိၣ်စူၤလီၤ. မူခိၣ်စူၤတဘျီဒီး ပှၤအါတက့ၢ်လၢပှၤဂုာ်က့ၤလၢပှၤတၢ်ဖံးတၢ်မၤ ပှၤဘၣ်ဖှံလီၤဘုလီၤ. အလီၤဒီးအဝဲပဒီဖိပၢ်သ့ၣ်တဖၣ် ဒီဖိမိၢ်ဒီဖိပၢ်သ့ၣ်တဖၣ်, ယဖိမုၣ်ဒီးယမါန့ၣ်ဖီတၢ် ယမၣ်တဂၤ, ယဖိခွါခံဂၤ ယၤတဂၤ, ဒီးယဝဲၢ်တဂၤ, ဒီးယဖိဒိၣ်သ့ၣ်တဖၣ်, ဘၣ်ဘှီကၠိ, ဘှီတသီဝံၤတသီ တသီဝံၤတသီ, ဘှီဝံၤဘျီဒီး ပပာ်စီဆှံ, ကစၢ်ယွၤကတဲာ်ကတီၤတၢ်ခဲလၢာ်လီၤ. ပတတဲအသေးစိတ်ဒီး, ဝံၤတဘျီဒီး ယဖိခွါန့ၣ် အဒိၣ်တဂၤန့ၣ် မၤဝဲဒၣ်သ့ၣ်ပျိာ်ဝဲန့ၣ်, ကျူလီၤဝဲဒၣ် သၢကျီသၢကျီသၢကျီန့ၣ် ပဆ့ၣ်နီၤ, ပဘါယွၤမ့ၢ်ယံာ်ဘျီဒီး ပဆ့ၣ်နီၤပခံသံၣ်လီၤ, သံၣ်ဘျီဒီး တၢ်အံၤတၢ်ကီလီၤ, လီၤဒီး ယလီၢ်ကီလီၤဆ့ၣ်နီၤဒ်အံၤ, ယတဲကစၢ်ယွၤဧၢ, ယလီၢ်ကီ ယလိၣ်ဘၣ်လီၤဆ့ၣ်နီၤဒ်အဖျၢၣ် 100 ဖိမး, ယဘၣ်မၤဒ်လဲၣ် စ့ဒုတအိၣ်, ဘါထုကဖၣ်, ဘါထုကဖၣ် ယလဲၤထီၣ်လၢကစၢၢ်ဒီခိၣ်, ယထီၣ် line, line ဒီးထီၣ်လီၤတဲာ် ထီၣ်လီၤတဲာ်, မၤမၤလီၤဒီး တၢ်ဖိဒိၣ်မုၣ်တဂၤန့ၣ် အဝဲအိၣ်လၢ Singapore, ဒီးတဲဒၣ်အတံၤဧၢ, နလီၤကီ လီၤဆ့ၣ်နီၤဒီး ခဲကဲ 7 လပိုင်းမး, ယကဆှၢန့ၢ်နၤ, ယဲယသူၣ်ခုသးခုဘျီဒီး ယဲက့ၤလီၤဒီး စ့အီၤတအိၣ်ဘၣ်. အလီၤဒီး ယလဲၤလၢပယီၤမုၣ်တဂၤအအိၣ်, ယတဲပယီၤမုၣ်တဂၤန့ၣ် နသံကွၢ်စၢ်ကွၢ်န့ၣ်ဧါ, အဝဲဆါတၢ်လၢကၠီက့ပီစရီ, နသံကွၢ်စၢ် လီၤဆ့ၣ်နီၤဒ်တဖျၢၣ်န့ၣ် ကအိၣ်ဆံးအါလဲၣ်. အဝဲအသံကွၢ်ဝဲဝံၤတဲဒၣ်တဖျၢၣ်န့ၣ် 17,000, ကါကါအိၣ်တၢ်အၢ မံတုၤလၢဖဲအံၤန့ၣ် ကလီၤတဲာ် 200,000, အဘျီဒီးအဝဲဆဲးကါသမား ဆဲးကါသမားဝံၤလီၤ ဆဲးကဲရံၤသမား, ကါန့ၣ်ဟဲဟံးဖဲအံၤ တုၤလၢကၠိဘ့ၣ်သၣ်, ကၠိဘ့ၣ်သၣ်န့ၣ် ကဘၣ်ဆှၢအံၤဆူပအိၣ်တကပၤ လၢကၠီက့ပီ, ကၠီက့ပီဝံၤမး ပဝဲပအိၣ်လၢပှၢ်ကျါ ပဘၣ်ဟဲဟံးတဆီ, ဒ်န့ၣ်စ့ၢ်, အဝဲဆဲးဒ်တဘီအံၤ တဲအီၤတမ့ၢ်ဘၣ်, ယတဲနၤ သံကွၢ်န့ၢ်ယၤအပှ့ၤလီၤ. နလဲၤမၤဒ်ယစ့တအိၣ်ဘၣ်, တဲ ရတယ်အကို, ဘာမှမဖြစ် ရတယ်, ဒီးယမၤတဘၣ်. ဒီးအိၣ်တသီခံသီအဝဲမးလီၤ တဲသရၣ်, ဟဲဟံးနခိၣ်, တုၤလံအဖျၢၣ် 100, ဝဲတၢ်ကိၢ်တၢ်ဂီၤဘၣ်ယၤ, လီၤဒီးလူၤကမူၤခွဲးခွါ, လူၤကမူၤခွဲးခွါလီၤ, စ့ကအိၣ်လီၤဃိးကလီၢ်, ခွံကလီၢ်ထဲန့ၣ်, လီၤစ့မၤန့ၢ်ထဲန့ၣ်ဘျီဒီး မၤတဘၣ်. ဒီးယဟဲလၢကျဲဘျီဒီး ယဘါထုကဖၣ်ကစၢ် ဘၣ်မၤဒ်လဲၣ်, ဒ်ကမၤထီၣ်လၢပယီၤမုၢ်အအိၣ်ဒ်တညီ, ဟဲတုၤဘျီတဲဒၣ် အိ အရေးမကြီး, ကိုယ့်ညီကိုတွေပဲတဲ့, ယူသွားတယ် ရတယ်, ဘုရားကျောင်းအတွက်ပဲ, နောက်မှပေး, တီၤဒီးခိၣ်ဝံၤဟဲက့ၤတုၤလၢကျဲမုၢ်ပူၤဖဲန့ၣ်, ပလီၢ်မုၣ်တဂၤ လဲၤမၤထူ, ဆရာ ဘယ်ကပြန်လာလို့, ယတဲအီၤ ယလဲၤဟံး လီၤဆ့ၣ်နီၤ ကၠိဘါယွၤအဂီၢ်, အိ အဘၣ်လီၤဒီး ဟဲက့ၤဖဲအံၤမီကိၢ်, အဘျီဒီးမၢ အမွ့စါသမီးအက့ၤဟံးဝဲဒၣ် တၢ်ဆံဆဲၣ်ပူ, ဟဲဟ့ၣ်ယၤယဲၢ်ကလီၢ်, ယဖုးအံၤသး, ဝဲ ယသးခုပသ့တၢ်မိၣ် ဂဲၤဆၢထၢၣ်ကးပသ့တၢ်, ကစၢ်ယွၤရဲၣ်ကျဲၤန့ၢ်ယၤတဆီတဆီဒ် တၢ်ခဲလၢာ်ဘၣ်လီၤဘၣ်စး, အဃိဒီးယဆိကမိၣ်က့ၤကယီကယီ, တၢ်တခါအံၤတမ့ၢ်ပှၤကညီအတၢ်မၤ, အဃိဒီးတၢ်တမံၤတမံၤလၢတၢ်လၢယအဲၣ်ဒိးတဲ, တမံၤတမံၤတုၤနအးလီၤလၢကစၢ်ယွၤအစုပူၤန့ၣ် ကစၢ်ယွၤအတၢ်မၤ ကစၢ်ယွၤသ့ၣ်ညါလီၤကွၢ်, ကစၢ်ယွၤမၤတၢ်ခဲလၢာ်လီၤ. အဃိဒီး ပတၢ်အိၣ်မူန့ၣ် ထဲတမံၤဧိၤလၢ ပလဲၤတၢ်ပမၤတၢ်န့ၣ် ပဘၣ်မၤတၢ်ဒီးကစၢ်ခရံာ်န့ၣ်လီၤ. 1 မိၤၡ့အဆၢဒိၣ် 39 အဆၢဖိ 9, ဒီးယကမၤတၢ်အၢတၢ်သီအဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယွၤဒ်လဲၣ်. အဝဲအံၤမ့ၢ်ဝဲဒၣ်စီၤယိၤသး, စီၤယိၤသးန့ၣ် အဝဲတ့ၢ်လီၤဆူတၢ်ပူၤ ဆါလီၤဆူပှၤယံၡမၤအ့လးအစုပူၤ, ဒီးယံၡမၤအ့လးလဲၤဆါလီၤဆူစီၤပူၤတံၤဖၣ်အအိၣ်န့ၣ် အဝဲကစၢ်ခရံာ်န့ၣ် လဲၤဃုာ်တၢ်ဒီးကစၢ်ခရံာ်ထီဘိလီၤ. လၢလဲၤဃုာ်တၢ်ဒီးကစၢ်ခရံာ်ထီဘိဒ်အဃိန့ၣ် တမၤကမၣ်တမၤကမၣ်တၢ်အဃိဒီး အဝဲမၤနၢၤက့ၤတၢ်တဆီတဆီ, ဒီးလၢကီၢ်အဲၤကူပတူးန့ၣ် အဝဲကဲထီၣ်ဘၣ်ဝဲဒၣ်စီၤပၤခံဂၤတဂၤန့ၣ်လီၤ. တဘျီန့ၣ် လၢတၢ်အိၣ်ဖှိၣ်တဖှိၣ်အပူၤ သရၣ်တဂၤ ဟဲဟီတြါ, ဟဲဟီတြါတၢ်ဘျီဒီး တၢ်အိၣ်ဖှိၣ်သရၣ်န့ၣ် အဝဲပၢၢ်လီၤဆ့ၣ်နီၤအိၣ်လၢတၢ်လီၢ်ခံဒံး, အဝဲအသရၣ်တမှံၤလီၤန့ၣ် ဟဲဟီတြါတၢ်, ယမၤတၢ်လၢတၢ်အိၣ်ဖှိၣ်ပူၤန့ၣ်ဒ်ဒ်, ယပှ့ၤထီၣ်တၢ်မနုၤမနုၤ ယမၤတၢ်, လၢယဃိန့ၣ် တၢ်မနုၤကဲထီၣ် တၢ်မနုၤကဲထီၣ်တခါတခါ, ဝံၤဘျီတၢ်အိၣ်ဖှိၣ်သရၣ်လၢအပၢၢ်လီၤဆ့ၣ်နီၤထုးအီၤ, ထုးအီၤစ့တဲဘၣ်လံထဲအံၤဆ့ၣ်နီၤ, ထဲနမၤတၢ် ကစၢ်ယွၤတပာ်နီတခါ, ဘၣ်လံထဲအံၤတဘၣ်, နမၤတၢ် မ့ၢ်ကဲထီၣ်ထဲအံၤန့ၣ်ဘၣ်လံ, ထုးဆ့ၣ်နီၤ, အဃိဒီးတဘျီတဘျီတၢ်မၤအသးဒ်အံၤ, အဃိဒီးပဝဲ ပအိၣ်မူလၢဟီၣ်ခိၣ်တဘ့ၣ်ချၢ ပမၤမနုၤမးတသ့ဘၣ်, မ့ၢ်ဒၣ်လီၤကစၢ်ယွၤအဃိလီၤ. 1 ၡမူၤအ့လး အဆၢဒိၣ် 17:45, ဒီးစီၤဒၤဝံးစံးဘၣ်ပှၤဖလ့ၡသးဖိ, နဟဲဆူယအိၣ်ဒီးနးဒီးဘီ, ဒီးကတီၢ်လီၤ. မ့မ့ၢ်ယဲဒၣ်အံၤ ယဟဲဆူနအိၣ် လၢတၢ်သုးမုၢ်ဂီၢ်မုၢ်အယွၤအမံၤ, အံၣ်စရ့လးအပှၤသုးမုၢ်ဂီၢ်မုၢ်အကစၢ်ယွၤအကစၢ်လၢ နမၤတရီတပါအီၤလီၤ. နနဟဲလၢဘီလၢနးလၢကတီၢ်, ယတၢ်မနုၤမးတအိၣ်ဘၣ်, ယဟဲဒၣ်လၢတၢ်သုးမုၢ်ဂီၢ်မုၢ်ယွၤအမံၤလီၤ. အဃိဒီးစီၤဒၤဝံးန့ၣ် မၤနၢၤစီၤကၤလယါ ထဲလၢၢ်ဖိတဖျၢၣ်ဧိၤန့ၣ်လီၤ. အဃိဒီးလံာ်ယိၤဟၣ်အဆၢဒိၣ် 15 အဆၢဖိ 5 န့ၣ်, အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဘၣ်ဒီး, သုမၤတၢ်တသ့ဘၣ်နီတမံၤဘၣ်. မ့တမ့ၢ်လၢကစၢ်ယွၤန့ၣ် လၢတက့ၢ်, သုမၤတၢ်တသ့နီတမံၤဘၣ်. မၤက ယခီၣ်ဒ့, ယခီၣ်မုၢ်ဒိၣ်တဘိန့ၣ် ဘၣ်ဒိ, ဘၣ်ဆီၣ်သးတစဲးလီၤ. တစဲးဒီး တုၤဘၣ်ဒိဘျီန့ၣ် ယဟးဒီးဘၣ်ခွဲးသးဖဲန့ၣ် ဘၣ်တဲာ်သးဖဲန့ၣ် က့ၤဆါထီၣ်က့ၤဆါထီၣ် အခဲတုၤခဲအံၤ ဘျါတဂ့ၤဒံးဧါ. ဒီး ယကၠီၣ်တၢ်, ယကၠီၣ်ညၣ်ဖိဘျီဒီး နၢ, နၢဘျီဒီး ယတၢ်ညီၣ်ထီၣ်ပသ့ဘီ, ယခီၣ်အချံထီၣ်, ဒီးတၢ်ညၣ်အိၣ်ထီၣ်ယၤ, ယဘှီဒဲအီၤန့ၣ် ယဟဲက့ၤဘှီဒဲလၢ ပှၢ်ကျါ, လၢယတၢ်လီၢ်ဘူးဒီးယတၢ်လီၢ်ဖဲန့ၣ် ယမံတဂၤလီၤန့ၣ်, လီၤမုၢ်နၤခီတၢ်ညၣ်အိၣ်ထီၣ်ယၤ, ယမၤတဘၣ်, ယခီၣ်ဒ့ခါန့ၣ်စူၤတူၤတူၤ ကသံၣ်ဖီၣ်တအိၣ်နီတမံၤ, အလီၤယတဲ, ကစၢ်ဧၢ, တၢ်လၢတၢ်သ့တၢ်လၢာ်မ့ၢ်ဒၣ်နၤလီၤ. ယရူထါစံးထီၣ် 23 န့ၣ် နွံဝီ, ယရူနွံဝီဝံၤ ယဘါထုကဖၣ်, ဘါထုကဖၣ်ဝံၤန့ၣ် ယခီၣ်အစူၢ်တခါန့ၣ် လီၤမၢ်အံၤဖဲလဲၣ်ဘျီယတီတဘၣ်, လၢယရူလံာ်စီဆှံအခါဧါ, မ့ၢ်လၢယဘါထုကဖၣ်အခါဧါ, မ့ၢ်ယတီတဘၣ်လၢၤ, တုၤယရူလံာ်စီဆှံ ယဘါထုကဖၣ်လီၤ ယတစဲးဝံၤစါ ယခီၣ်ဆါလၢၤ, ယသးစဲဒၣ်ကစၢ်ယွၤ ယဘါဘါထုကဖၣ်လီၤ ယမံဘၣ်ယသး, မုၢ်ဆ့ၣ်ထီၣ်ယဂဲၤဆၢထၢၣ် အကီအံၤလီၤ. ကစၢ်ယွၤမၤတၢ်ခါ လီၤလိၢ်လီၤလး, အလီၤန့ၣ် ပအိၣ်လၢပှၢ်ကျါ, အီၣ်ဒၣ်ဘီၣ်လီၤ, မုၢ်ဆ့ၣ်ထီၣ်ဘီၣ်ချီ, ညၣ်အုၣ်ထံ, ဘီၣ်ဒိဘျဲ, ဘီၣ်အကပီၤ, အီၣ်တၢ်ဘီၣ်န့ၣ်ပီလီၤန့ၣ်, ဖဲန့ၣ်ဘျီန့ၣ် တၢ်မိၣ်အီၣ်ယသး တံၤတုၤတဘိဧဲ, ကစၢ်ဧၢ, ယဘါထုကဖၣ်ကစၢ်ယွၤဧၢ, တဟါညါအံၤမ့ၢ် ယအဲၣ်ဒိးမၤန့ၢ်အီၤတံၤတုၤဖိတဘိ, ယကလဲၤဟးလ့ကျီညၣ်, ကစၢ်ဟ့ၣ်အီၤညၣ်တဘိဖိလီၤ, တံၤတုၤတဘိဒီးယကဟဲက့ၤလီၤ. ဒီးယလဲၤဟး ဟးစံၣ်ပျီ, ယဟးဟးယတိဒီး ယဖိဒိၣ်ဒီး, ယဖိဒိၣ်ဒီးတဲဒၣ် အတံၤဧၢ, ဃုညၣ်တဘၣ်, ဃုညၣ်တဘၣ်. အလီၤဒီး ယဟးဟးဟးဖဲန့ၣ်ဝံၤလီၤဒီး ယသးကဟဲက့ၤလီၤ. ယကဟဲက့ၤယကွၢ်လၢ ဘုအကပၤဖဲန့ၣ်, တံၤတုၤတဘိ အိၣ်ဘျိၣ်လီၤအသး အိၣ်ဃိကလာ်လၢနီၢ်ကဆူ လီၤယကွၢ်ထီၣ်လၢမူခိၣ် ယတဲကစၢ်ဧၢ တၢ်ဘျုးလီၤ. ဝံၤမးယကျီ, ယကျီတဲာ်လီၤဒီး ယထၢထီၣ်, ယဟဲက့ၤ, ကစၢ်ယွၤဧၢ တၢ်ဘျုးလီၤ. နဃ့အီၤတံၤတုၤန့ၣ် အဝဲဟ့ၣ်နၤတံၤတုၤလီၤ. နဃ့အီၤညၣ်ကပ့ၤန့ၣ် ဟ့ၣ်ညၣ်ကပ့ၤ. အဃိဒီး ယပလၢၢ်ဘၣ်လၢယသးဒၣ်ဝဲ, လၢယတၢ်ဖံးတၢ်မၤအပူၤ, ယဃ့ဒ်ယဃ့အသိးန့ၣ် ကစၢ်မၤလၢထီၣ်ပှဲၤထီၣ်ဝဲ တမံၤဘၣ်တမံၤ, အဂုၤအဂၤဒုးအိၣ်အါမး. အဃိဒီး ထဲတမံၤဧိၤလၢပဘၣ်လဲၤဃုာ်တၢ်ဒီးကစၢ်ယွၤလီၤ. ပမ့ၢ်လဲၤဃုာ်တၢ်ဒီးကစၢ်ယွၤန့ၣ် လံာ်ယိၤဟၣ်အဆၢဒိၣ် 15 အဆၢဖိ 7 န့ၣ်, သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤဒီး, ဖဲဒၣ်သုသးသုကဃ့တၢ်ဒီးသုကန့ၢ်ဘၣ်လီၤ. အဝဲလၢ ကစၢ်အကလုၢ်ကထါကဘၣ်အိၣ်လၢနပူၤလီၤ. နဘၣ်အိၣ်လၢကစၢ်ယွၤအပူၤ, ကစၢ်အကလုၢ်ကထါန့ၣ်ကဘၣ်အိၣ်လၢနပူၤ. အဃိဒီး လံာ်ယိၤၡူအဆၢဒိၣ် 1 အဆၢဖိ 8 ဖဲန့ၣ် ပာ်ဖျါထီၣ်ဝဲ, လံာ်တၢ်သိၣ်တၢ်သီအံၤ တဘၣ်ဟးထီၣ်လၢနထးခိၣ်ဘၣ်. ဘၣ်အိၣ်လၢနသးကံၢ်ပူၤလီၤ. နကဘၣ်ဆိကမိၣ်အီၤမုၢ်ဆါဆဲးလၢမုၢ်နၤ, တုၤနဆိကမိၣ်အီၤဒ်န့ၣ်န့ၣ် နသးစဲဘူးဒီးကစၢ်ယွၤဒ်န့ၣ်, နကူၣ်ထီၣ်ဖးလီၤတၢ်န့ၣ် ကကဲထီၣ်လိၣ်ထီၣ်ဝဲလီၤ. အဝဲအံၤ ဃုာ်ဒီးခရံာ်ဆူတၢ်မၤနၢၤ, အဃိဒီးပလဲၤတၢ်လၢပဂံၢ်ပဘါတသ့ဘၣ်န့ၣ်လီၤ. ပဘှီပကၠိဝံၤ ပသးပာ်စီဆှံ, ပစ့တအိၣ်, စ့တအိၣ်ဘျီဒီး ဃုကမူၣ်ခွဲးခွါတၢ်မၤဘူၣ်မၤတီၤ, ဒီးမၢသဲၣ်ထီၣ်, ဘိးဘၣ်သ့ၣ်ညါလီၤဒီး ပှၤဟ့ၣ်အီၤဂၤစဲးဂၤစဲး ဝံၤဘီဒီး ဖဲန့ၣ်န့ၣ် လဲၤလူၤဃုထီၣ်, လဲၤလူၤဃုထီၣ်ထီၣ်န့ၣ်ထီဖိခံဒု, တဒုန့ၣ်ကထီၣ်ခံမၢထဲန့ၣ်, တဒုန့ၣ်ပဟ့ၣ်ဘၣ်နွံကလီၤ. လီၤဟဲက့ၤတုၤလီၤထီခံဒုအံၤ ကြၢးလၢပဘုၣ်အီၤလီၤကွၢ်. ဘၣ်မၤဒ်လဲၣ်, လီၤကီပသ့လီၤ, ဘီၣ်ဘီၣ်သိသိ ဒိၣ်ကပျိာ်ထီၣ်ခဲအံၤလီၤန့ၣ်, ဒီးထီမ့ၢ်အိၣ်အဂၤဒ်ကွၢ် ပခီတလဲအီၤ, ပမၤတဘၣ်. လီၤဖဲန့ၣ် သရၣ်မုၣ်တဂၤအိၣ်လၢမီကဲသးပၢၢ်ခိၣ် သရၣ်မုၣ်ဖုဖီထူန့ၣ် အဝဲတဲဒၣ်, က့ၤတဲဘၣ်သရၣ်ဖျိ, မ့ၢ်ဟဲဟံးသးထီတဒု, ကအိၣ်အီၤသၢမၢ, သးကပာ်န့ၢ်အီၤခွံကလီၤ. လီၤ, ယတဲတၢ်ဒီးယဝဲၢ်ဝံၤဘျီဒီး မုၢ်ဆ့ၣ်ထီၣ်အံၤလဲၤ, လဲၤဟံးအထီတဒု, ဟဲက့ၤပဲာ်လီၤ, အိၣ်ဝဲဒၣ် သၢမၢခွံပီၤ, ဘူးဒီးလွံၢ်မၢနီၤ. ဒီးထီဖိပဖီၣ်ထီဖိတဒု, အတဒုအီၤပပာ်တ့ၢ်, ပပာ်တ့ၢ်အီၤတဲတၢ်တဒုအံၤန့ၣ်, အဝဲအီၤ ပတၢ်အိၣ်ဖှိၣ်ဖိရၢန့ၣ် ပဂံၢ်စၢ်ဘါစၢ်အဃိဒီး, ခဲကဲခရံာ်အိၣ်ဖျဲၣ်န့ၣ် ပကဘုၣ်အီၤတၢ်တဒု, အခဲအံၤပတၢ်ကအိၣ်အံၤလွံၢ်မၢလံ, ထီတဒုန့ၣ်. အဃိဒီးကစၢ်ယွၤသုးကျဲၤတၢ်, သုးကျဲၤတဆီတဆီ, တၢ်ခဲလၢာ်န့ၣ်ဘၣ်လီၢ်ဘၣ်စးဝဲဒၣ်. အဃိဒီး ပသးဆံးအလီၢ်တအိၣ်ဘၣ်. ဖံလံးပံးအဆၢဒိၣ် 4 အဆၢဖိ 13 တဲ, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. အဃိဒီး ပမၤတၢ်လၢပဂံၢ်ပဘါဒုး ပမၤတသ့ဘၣ်. ဘၣ်ဆၣ် လၢကစၢ်ယွၤအဂံၢ်အဘါအဃိ, လၢကစၢ်ယွၤအိၣ်ဒီးပှၤအဃိ, ပလဲၤတၢ်ဒီးကစၢ်ယွၤအဃိန့ၣ်, တၢ်ခဲလၢာ်ပမၤသ့ဝဲဒၣ်ခဲလၢာ်န့ၣ်လီၤ. အဃိဒီးမိၢ်ပၢ်ဖံဖုတဲဝဲဒၣ်ဒ်အံၤ, ဆီလီၤနသးမ့ၢ်တူၢ်ယွၤ, တၢ်ဘၣ်တၢ်တုၤအိၣ်ဒၣ်နၤ. ယွၤအပူၤဆီလီၤမ့ၢ်တုၤ, တၢ်ဘၣ်တုၤအိၣ်လၢနပူၤ. ဟဲဟီၣ်လၢယွၤဒိၣ်ခီၣ်ထံး, တၢ်မ့ၢ်ယွၤဖိယွၤစိာ်ဘံ, ဟဲဟီၣ်လၢယွၤဒိၣ်အဃၢၤ, တၢ်မ့ၢ်ယွၤဖိယွၤစိာ်ဘၢ. အဃိဒီး နဘၣ်ဟဲဟီၣ်န့ၣ် အခီပညီန့ၣ် နဘၣ်ဆီၣ်လီၤနသးနီၤ. နမ့ၢ်ဆီၣ်လီၤနသး လၢကစၢ်ယွၤအခီၣ်ထံးန့ၣ် ကစၢ်ယွၤဘိၣ်ဘံနၤလီၤ. ဒီးနမ့ၢ်ဆီၣ်လီၤနသး လၢကစၢ်ယွၤအဃၢၤန့ၣ် ကစၢ်ယွၤဘိၣ်ဘၢနၤလီၤ. တၢ်မ့ၢ်ယွၤဖိယွၤစိာ်ဘံ, ကလံၤဟဲယွၤဃၣ်တရံး, တၢ်မ့ၢ်ယွၤဖိယွၤစိာ်ဘၢ, ကလံၤဟဲယွၤဃၣ်ဒူချၢ. အခီပညီ တၢ်ဂ့ၢ်ကီခဲသ့ၣ်တဖၣ် မ့ၢ်ဟဲဒ်လဲၣ်ဒ်လဲၣ်သနာ်က့န့ၣ် ကစၢ်ယွၤဃၣ်ဒူချၢဝဲဒၣ်သ့ဝဲဒၣ်န့ၣ်လီၤ. ဒီးပအိၣ်ခဲအံၤန့ၣ် ပအိၣ်လၢစံာ်ပျီကပၤ ဒဲတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် ဒီးယကွၢ်က့ၤ တလီၤဆီဒီးလၢအပူၤကွံာ်ဘၣ်. စးထီၣ်လၢ 1975 တဲာ်လွံၢ်တဲာ်န့ၣ် ပဘၣ်က့ၤပျီ, ပဘၣ်ပျီလီၤဆူပယီၤကျါ. ပပျီလီၤဆူပယီၤကျါန့ၣ် ဆီဝါဒၢဖိသ့ၣ်တဖၣ် မုၢ်ဆ့ၣ်ထီၣ်ပယီၤမုၢ်ဟဲ, တံၤပဲကါကွဲးက့ၤလါအီၤ, တံၤပဲကါပဲဘီလါအီၤ, တံၤပဲကါမိၢ်ဟ့ကါလါအီၤ, လါအီၤတုၤခဲအံၤလီၤ. ပှၤကညီဒုးအၢ, အခဲအံၤ ကွၢ်ဆ့ရဟဲ, ဆၢဝဲဒၣ်တၢ်ဘိၣ်တဘိၣ်တဘိၣ်တဘိၣ်, တၢ်မနုၤမနုၤ တၢ်သၣ်တၢ်ဖျိ တၢ်ဒီတၢ်လၣ်အစိာ်လီၤ. ဟဲဆါတုၤလၢပှၢ်ကျါ, တုၤလၢပဒဲ, နအိၣ်လၢဒဲန့ၣ် လါအီလီၤ. ဒီးတုၤခဲအံၤအထၢၣ်အခံတထူၣ်ဖျိဘၣ်, လါအီန့ၣ် တုၤခဲအံၤအတၢ်တပတုာ်ဘၣ်. ကစၢ်ယွၤအဖိ, ကစၢ်ယွၤအဖိ လၢအမ့ၢ်ပဝဲပှၤကညီတကလုာ်အံၤန့ၣ် ကစၢ်ယွၤလုၢ်အီၣ်ပှၤလီၤလိၢ်လီၤလး, အဃိဒီး ဘၣ်ယိၣ်တၢ်အလီၢ်တအိၣ်ဘၣ်. လံာ်ရိမ့ၤ 12:21, သုတဒိးတၢ်မၤနၢၤသုလၢတၢ်အၢတၢ်သီတဂ့ၤ, မ့မ့ၢ်မၤနၢၤတၢ်အၢလၢတၢ်ဂ့ၤန့ၣ်တက့ၢ်. အဃိဒီး ပသုတမ့ၢ်ပှၤသ့ၣ်တဖၣ်လၢအပာ်ဒ့ၣ်ပာ်ကမၣ် မုၢ်မဆါတနံၤအံၤ တၢ်လၢအမၤအသးသ့ၣ်တဖၣ်တဂ့ၤ. တၢ်ခဲလၢာ်န့ၣ် ကစၢ်ယွၤသုးကျဲၤန့ၣ်တၢ်အဂ့ၤကတၢၢ်လၢပဂီၢ်လီၤ. ထဲတမံၤလၢပဘၣ်ဆီၣ်လီၤပသး, ဒီးပဘၣ်စဲဘူးဒီးကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 24 အဆၢဖိ 16, 17, ဒီးစီၤဒၤဝံးကတိၤတၢ်ကတိၤတဖၣ်, ဒီးစီၤစီလူးဝံၤဒီး, တၢ်မၤအသးလၢစီၤစီလူးစံးဝဲဒၣ်, မ့ၢ်နကလုၢ်ဧါ, ယဖိခွါစီၤဒၤဝံးဧၢ. ဒီးစီၤစီလူးထုးထီၣ်အကလုၢ်, ဒီးဟီၣ်ဝဲလီၤ. ဒီးစံးဘၣ်စီၤဒၤဝံး, နတီန့ၢ်လိၣ်န့ၢ်ယၤတက့ၢ်လီၤ. အဂ့ၢ်ဒ်အံၤ, နဟ့ၣ်လီၤယၤလၢတၢ်ဂ့ၤ, မ့မ့ၢ်ယၤအံၤ ယဟ့ၣ်လီၤနၤလၢတၢ်အၢလီၤ. ဒီးတၢ်လၢမုၢ်မဆါတနံၤအံၤ နဒုးနဲၣ်လၢနမၤဂ့ၤတ့ၢ်ယၤလီၤ. အဂ့ၢ်ဒ်အံၤ, လၢယွၤဟ့ၣ်လီၤကွံာ်ယၤလၢနစုပူၤန့ၣ်, နတမၤသံဘၣ်ယၤဘၣ်. အဂ့ၢ်ဒ်အံၤ, ပှၤမ့ၢ်ထံၣ်န့ၢ်အဒုၣ်အဒါဒီးကပျၢ်အီၤမုာ်မုာ်စ့ၢ်ကီးဧါ. ဒီးမ်ယွၤဟ့ၣ်ကၣ်နၤလၢတၢ်ဂ့ၤ, လၢတၢ်လၢနမၤယၤလၢမုၢ်မဆါတနံၤအံၤအဃိန့ၣ်တက့ၢ်. အဃိဒီးတုၤနမၤဂ့ၤတၢ်န့ၣ်, ကစၢ်ယွၤဟ့ၣ်ကၣ်က့ၤတၢ်လၢနမၤဂ့ၤတၢ်န့ၣ်လီၤ. ဘၣ်ကယအိၣ်, ယစ့တိၢ်လၢ စ့ပၠး, ဒီးတနံၤဘၣ်တနံၤ အခဲအံၤဒၣ် တၢ်ပှ့ၤတၢ်ကလံၤဒိၣ်န့ၣ်, ထဲပမၤဘု ထံဒိၣ်နိယွၤ, ဖှံကသံၣ်ဖီ, တၢ်ကီတၢ်ခဲ, လၢဖဲန့ၣ်ဝံၤလံ, ဘါထုကဖၣ်ကစၢ်ယွၤ, အိးထီၣ်တၢ်ဆိၣ်အကျဲ လၢပှၤကညီအနၢ်တပၢၢ်အပူၤ ဒီးတနံၤအဂီၢ်တနံၤအဂီၢ်ဒ်ဒီး နဆိၣ်ဂ့ၤယၤ, နဆိၣ်ဂ့ၤတ့ၢ်လံန့ၣ်, ဆိၣ်ဂ့ၤကဒီးယၤ, ဘါထုကဖၣ်, ဒီးယသ့ၣ်နီၣ်ထီၣ်ပှၤလၢအမၤဘူၣ်မၤတီၢ်ယၤကိးနီၢ်ဂၤဒဲး, ဘါထုကဖၣ်လၢအဝဲသ့ၣ်အဂီၢ်ကိးနီၢ်ဂၤဒဲး, ဒီးဖဲန့ၣ်န့ၣ် ယကျီတၢ်, ယကျီပျီလဲၤပျီ တၢ်လီၢ်တၢ်ကျဲ, ဘျီဒီးယဖိခွါထီၣ်ကျီၢ်ဝဲဒၣ်သ့ၣ်လၢန့ၣ် အဒ့လၢန့ၣ် ယကျီဘျီဒီးယပာ်ပူၣ်အသ့ၣ်မုၢ်ဒ့, အိၣ် ဆဲးကၢၢ်ဟဲခံခိၣ်, ဟဲမဲာ်ညါတခိၣ်ဒီးယကွၢ်ယလံၤခွါ, ပှၤဟဲလီၢ်ခံခံဂၤယတသ့ၣ်ညါ, ဟဲဘျီဒီး ယကူဘီမုၢ်တိၢ်, ကူဘီမုၢ်တိၢ် ယအိၣ်ဘ့ၣ်ဆ့တၢ်ကိၢ်, လီၤဟဲတဲဒၣ် ဆရာကို လာပင့်တာ, ဆရာကို လာပင့်တာ ယကွၢ်လီၤယသး, ယအိၣ်ဘ့ၣ်ဆ့, တၢ်ယဲ, ပှၤဟဲပင့်နၤဒီတဘျီညါနလီၤဂာ်ထဲန့ၣ်လီၤ, ယတလီၤဂာ်သရၣ်သမါ, အလီၤဒီးယတဲတၢ်ဂ့ၢ်မနုၤလဲၣ်, တဲဒၣ်ပှၤတဂၤစူးကွံာ်အသးဒီး စူးကွံာ်အသးအဃိဒီး ပှၤခူၣ်လီၤဝံၤလံ, အခဲအံၤပှၤသးက့ၤဘါန့ၢ်အယွၤ လၢဒဲ, လၢကၠီတၢ်ဒဲ, အလီၤ တဲဃာ်ယၤ မုၢ်ခံနံၤ ဂီၤခီ 9 နၣ်ရံၣ်, ဖဲန့ၣ်ဘျီယအၢၣ်လီၤ, ယတဲပှၤကညီအိၣ်ပှဲၤဂၤလဲၣ်, တဲပှၤကညီတအိၣ်ဘၣ်, အိၣ်ထဲဒၣ်ယိၤဒီးပယီၤလီၤ. ယမၤတဘၣ်, ယဘါထုကဖၣ်, ဘါထုကဖၣ်မုၢ်နၤခီ ယကွဲးတၢ်စံၣ်တဲၤတဲလီၤလၢပယီၤကျိာ်, ယဃုဖးလံာ်စီဆှံဘျီ မုၢ်ဆ့ၣ်ထီၣ်ယလဲၤ, လဲၤတုၤဘျီဒီး အဝဲသ့ၣ်အိၣ်ခိးယၤလံ, အိၣ်ခိးယၤဘျီဒီး ပှၤရၢန့ၣ် ဘါယွၤကၢ်နၤ, ကလုာ်ဂၤရၢန့ၣ်, ဆ့ၣ်နီၤချံလီၤအခီၣ်န့ၣ် အိၣ်ဝဲဒၣ် အိၣ်ဘှ့ကလာ်ကိးဂၤဒဲး, ယဟီတရါဝံၤ, ဘါယွၤဝံၤ, ဟ့ၣ်ယၤလံာ်ဒၢတဖျၢၣ်, လံာ်ဒၢတဖျၢၣ်, သ့ၣ်ညါဝဲတၢ်မၤဘူၣ်မၤတီၢ်လီၤ ကလုာ်ဂၤနာ်က့န့ၣ်, ဝံၤလီၤဒီးအန့ၣ်တဂၤန့ၣ် ကွဲကဒီးတဲဒၣ် သရၣ်ဧၢဒီး က့ၤဘါယွၤလၢယဒဲဒံးဒီး, ဟါ, ဟဲက့ၤဘါ, ဟဲက့ၤဘါလီၤဒီး ဘါယွၤအိၣ်ထဲကလုာ်ဂၤလီၤ. ဒီး ယဟီတရါလၢကလုာ်ဂၤအကျိာ်ဒ်တဘၣ်ကဲၣ်ဆိး, ဘၣ်ဆၣ်သနာ်က့န့ၣ် ယတၢ်ဟဲထီၣ်ဒ်လဲၣ်တဲဘၣ်, ယဟီတုၤလၢစီၤသီအကျိာ်ညီတၢ်ညီ, ဟဲထီၣ်တုၤလၢတၢ်သးဝံၣ်ညီတၢ်ညီ, အလီၤပယီၤတဲဒၣ် ခုနဆရာဆိုသွားတဲ့သီချင်းဟာတဲ့, အဲ့ဒါကျွန်တော်တို့ဗုဒ္ဓဘာသာဆိုရင် အဲ့ဒါ ပယီၤရွတ်တာ, အမ့ၢ်ဒ်လဲၣ်တဲတဲတဘၣ်, ယဟဲက့ၤ ယအီၣ်လီၤ ယလံာ်ဒီး, ယကွၢ်ယလံာ်ဒီး, ယတတဲသုဘၣ်, ယလံာ်ဒီး ဖးတီၢ် ယဖုၣ်အဂ့ၤသး, အိ ကလုာ်ဂၤနာ်က့သ့ၣ်ညါ, အဃိတၢ်လၢယအဲၣ်ဒိးတဲန့ၣ် ကစၢ်ယွၤ, ကစၢ်ယွၤ ပျၢ်လီၤသးစီဆှံထီၣ်ဘးတုၤလၢကလုာ်ဂၤသ့ၣ်တဖၣ်ဒၣ်လဲာ်, အဃိဒီး တၢ်တခါအံၤနဆိကမိၣ်တတုာ်ဘၣ်, နဆိကမိၣ်တတုာ်, အဃိဒီးကစၢ်ယွၤန့ၣ်မၤတၢ်သ့, ကစၢ်ယွၤန့ၣ် တုၤမ့ၢ်နမၤဂ့ၤတၢ်န့ၣ် အဝဲဟ့ၣ်ကၣ်တၢ်, ဟ့ၣ်ကၣ်တၢ်သ့ဝဲဒၣ်န့ၣ်လီၤ. လၢတၢ်ကိၢ်ခါမၤကဲ ယဟဲတဘျီ, ဒီပုၢ်ဝဲၢ်လၢကီၢ်ချၢဆှၢလီၤတိၢ်မၤဘူၣ်, တိၤဘီဘူၣ်န့ၣ် တတဲဝဲတၢ်နီတမံၤဘၣ်. တတဲလၢ ယဘၣ်က့ၤဟ့ၣ်မတၤမတၤ တတဲတၢ်နီတမံၤ. ဒီးယက့ၤစိာ် ယဆိကမိၣ် ယဆိုင်ကယ်တခိၣ်အီၤဒုဒီး လီၢ်လံၤလံ, ကြီကြဲးလံ. ယမိၢ်န့ၣ် ယမ့ၢ်ပှ့ၤဆိုင်ကယ်တခိၣ်န့ၣ် ကဂ့ၤဧါ, ဒီးဟ့ၣ်ယၤတိၤတခါအံၤအီၤမ့ၢ် ယဘၣ်မၤမနုၤလဲၣ် တတဲယၤတၢ်နီတမံၤ. အိၣ်လီၤဒီးတၢ်ဒုးတၢ်ယၤကဲထီၣ်, တၢ်ဒုးတၢ်ယၤကဲထီၣ်လီၤဒီး ယတဲအီၤ, ယတဲလီၤယသးအီၤ, တဖျိမုၢ်ဧၢ, နကဒီးဆိုင်ကယ်ဂ့ၤဂ့ၤတခိၣ်, ဒီးနဒူဖိသဝီဖိတၢ်အိၣ်ဖှိၣ်ဖိဒ်န့ၣ် တအီၣ်ဘၣ်မ့ၤ နကကွၢ်ကီဒ်န့ၣ်လီၤ. ယသးတမုာ်, တပှ့ၤဒီးဆိုင်ကယ်လၢၤဘၣ်ကွၢ်, လီၤ, ပှ့ၤ, လဲၤလူၤဃုပှ့ၤဒီးကျဲတံၢ်တၢၢ်လံန့ၣ် ကျဲတံၢ်လၢလဲၤပှ့ၤ တၢ်အီၣ်တၢ်အီ, ဃုဃုသၣ်သ့ၣ်တဖၣ်, ဒီးဟဲက့ၤဘျီန့ၣ် ဟ့ၣ်နီၤလီၤ, ဟ့ၣ်နီၤလီၤတဒူၣ်တဒူၣ် တဂၤတဂၤ, ဖဲန့ၣ် အဝဲသ့ၣ်သူၣ်ခုသးခု, လီၤကဲထီၣ်တၢ်သူၣ်မံသးမုာ် တၢ်သးခုလၢယဂီၢ်, အိ, တၢ်ဆိၣ်ဂ့ၤ, စ့တခါအံၤဟဲအဃိဒီး ကဲထီၣ်တၢ်ကီ, တကဲထီၣ်တၢ်ကီတၢ်ခဲလၢ တၢ်ဒုးတဘျီညါ, တၢ်ဒုးတဘျီညါအံၤ တၢ်ခဲလၢာ်ဘၣ်လီၤဘၣ်စးဝဲဒၣ်, ပဒူဖိသဝီဖိသ့ၣ်တဖၣ် အီၣ်ဘၣ်အီဘၣ်, ဒီးတုၤလၢခဲအံၤ ခဲလၢာ်ဘၣ်လီၤဘၣ်စးဝဲဒၣ်န့ၣ်လီၤ. အဃိဒီး ပတၢ်အိၣ်မူ တၢ်လၢအမၤအသးမုၢ်မဆါတနံၤအံၤဒုး ပဘၣ်ဆိကမိၣ်, ပဘၣ်ပဲာ်ထံနီၤဖးအီၤ, မ့ၢ်သ့မ့ၢ်ဘၣ်န့ၣ်လီၤ. မ့ၢ်ကယကွၢ် လၢ တၢ်ယဟဲတုၤအီၤ ယမါမနၤကယမါကလးအံၤလိၤ ကလးဃါယၤ, နသးတဘါယွၤဒ် နကွၢ်လီၤန phone ဖျၢၣ်န့ၣ်, ဒီးတၢ်ပအိၣ်လၢန့ၣ် လဲၤမးတန့ၢ်, ဒီးယကွၢ်န့ၣ်ယထံၣ် ကိၣ်လၤသူတဂၤ, ကိၣ်လၤသူတဂၤအဖိကွၢ် phone, ကွၢ် phone လီၤဒီး အဝဲဟဲဘျီဒီး တဲဒၣ် ဖိမုၣ်ဒီး တၢ်ဝဲအံၤတၢ်မနုၤလဲၣ်, ဘီပဲၣ် ဘီပဲၣ်အံၤန့ၣ် ဖှံအဃၢလဲၣ်, ဖှံလီၤ. တၢ်တဖျၢၣ်အံၤတၢ်မနုၤလဲၣ်, အိၣ်ခဲ, အိၣ်ခဲတဖျၢၣ်အံၤဃၢအဖှံဧါ, ဃၢ, အိၣ်ခဲဒီးဘီပဲၣ်န့ၣ် ဃၢဖဲလဲၣ်ခါလဲၣ်, အိၣ်ခဲဃၢဒီး, အဃိန့ၣ် နတၢ်အိၣ်မူန့ၣ် နကဖီၣ်ဘီပဲၣ်ဒီး နကဒိၣ်ထီၣ် နကဖံးအီၣ်မၤအီၣ်ဧါ, နကဖီၣ်အိၣ်ခဲဒီး နကဒိၣ်ထီၣ် နကဖံးအီၣ်မၤအီၣ်ဧါ. ဒီးအဖိမုၣ်န့ၣ် ပာ်လီၤအ phone ဒီး ဂဲၤဆၢထၢၣ်ဟံးဒီးဘီပဲၣ်ဒီးက့ၤဖးဝဲလံာ်န့ၣ်လီၤ. အဃိဒီး မ့ၢ်တၢ်မၤလိ, နကွၢ်မ့ၢ်သ့န့ၣ် တၢ်မၤလိပီၢ် ပှၤတီၣ်ထီၣ်တၢ်မၤလိသ့ၣ်တဖၣ်. အဃိဒီး သူၣ်စၢ်သးဘီၣ်သ့ၣ်တဖၣ် ဒီးပဝဲကိးဒံကိးနီၢ်ဂၤဒဲး ပတၢ်အိၣ်မူဆူညါ တၢ်ဂ့ၤဒီးတၢ်အၢန့ၣ် ပကပဲာ်ဖးနီၤဖးအီၤလၢအဘၣ်, ဒီးပသုတမ့ၢ်ယၢ်တဖျၢၣ်ဒိၣ်စိလၢပပူၤတဂ့ၤ, ပကလဲၤဃုာ်တၢ်ဒီးကစၢ်ခရံာ်, အဝဲန့ၣ် ပကမၤနၢၤတၢ်သပှၢ်ကတၢၢ်လီၤ. မ်ယွၤဆိၣ်ဂ့ၤအကလုၢ်ကထါ ဆိၣ်ဂ့ၤက့ၤပဝဲကိးနီၢ်ဂၤဒဲးတက့ၢ်. တၢ်ဘျုး.